2K, Radio 2 Karen. အိၣ်ဆူၣ်အိၣ်ချ့ကိးဂၤ R2K ကွဲၤလ့လိၤဘၣ်ဒိနၤတၢ်ဖိခဲလၢာ်, တနံၤ 2024 နံၣ် လါစဲးပထ့ဘၢၣ် 16 သီနံၤ လၢ R2K ကွဲၤလ့လိၤတၢ်ကစီၣ်တၢ်ရဲၣ်တၢ်ကျဲၤန့ၣ် တၢ်ကစီၣ်လၢပကပာ်ဖျါထီၣ်န့ၢ်သုတဖၣ်ကမ့ၢ်ဝဲ KNLA ဒီးသုးပာ်ဖှိၣ်တဖၣ်ထီၣ်ဒုးမၤန့ၢ် သုးကီၣ်ကးတိသ့ၣ်ဖိသုးကလၢၤတၢ်ကစီၣ်, ကီၢ်ဆၣ်လၢာ်ဒိၣ်ဒီးကီၢ်ဆၣ်ဖၠူအပူၤ ထံဘိးဘၣ်ကီဘၣ်ခဲဖိတဖၣ်လိၣ်ဘၣ်တၢ်မၤစၢၤတၢ်ကစီၣ်, ပှၤတဝၢတၢ်ကရၢကရိတဖၣ်ဘၣ်ယိၣ်ဝဲလၢ သုးကီၣ်ကးမၤက့ၤတၢ်သူၣ်ထီၣ်ဆီလီၤက့ၤ ထံဘိးဘၣ်ကီဘၣ်ခဲဖိတဖၣ်အဂီၢ်တန့ၢ်တၢ်ကစီၣ်ဒီး ခီဖျိလၢယၤကံၤကလံၤမုၢ်အဃိ တၢ်ဘၣ်ဒိဘၣ်ထံးအိၣ်ထီၣ်လၢ ဝံယဲၣ်နမ်, လၤအိၣ်, ကၠီၣ်တဲၣ်ဒီးကီၢ်ပယီၤတၢ်ကစီၣ်တဖၣ်န့ၣ်လီၤ. အိၣ်ခိးဒိကနၣ်သကိးနီၤ. R2K, Radio 2 Karen. ဖဲလါစဲးပထ့ဘၢၣ် 15 သီနံၤ KNLA ဒီးသုးပာ်ဖှိၣ်တဖၣ် ထီၣ်ဒုးမၤန့ၢ်ဝဲသုးကီၣ်ကးတိသ့ၣ်ဖိသုးကလၢၤလၢအိၣ်ဆီလီၤအသး ဖဲ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ချၢၣ်လွံၢ်ထူၣ် လၢၢ်ဒိၣ်ကီၢ်ဆၣ်ဟီၣ်ကဝီၤအပူၤန့ၣ်လီၤ. KNLA ဒီးသုးပာ်ဖှိၣ်တဖၣ် ကဝီၤကးတံာ်ဃာ်ဝဲ တိသ့ၣ်ဖိသုးကလၢၤလၢ 9 သီတီၢ်ပူၤဝံၤ ထီၣ်ဒုးမၤန့ၢ်ဝဲဖဲအသီ 10 ပှဲၤထီၣ်အနံၤန့ၣ်လီၤအဂ့ၢ် ဂ့ၢ်ခီၣ်ထံးတၢ်ကစီၣ်စံးဝဲန့ၣ်လီၤ. တၢ်ထီၣ်ဒုးမၤန့ၢ်သုးကီၣ်ကးအတိသ့ၣ်ဖိသုးကလၢၤဝံၤအလီၢ်ခံ တၢ်ဒွဲၣ်အူမၤဟးဂီၤကွံာ်ဝဲသုးကလၢၤအသိး သုးကီၣ်ကးအသုး ခလရ 264 စ့ၢ်ကီး ခးလီၤကျိဖးဒိၣ်တဖၣ်ဆူ တိသ့ၣ်ဖိသဝီကပၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. တၢ်ထီၣ်ဒုးမၤန့ၢ်တိသ့ၣ်ဖိသုးကလၢၤအပူၤ တၢ်မၤန့ၢ်တၢ်စုကဝဲၤဒီး ကျိချံပှာ်သၣ်တဖၣ်လၢမ့ၢ် RPG 7 ကျိချံအဖျၢၣ် 100, 60 မမ ကျိချံ 51 ဖျၢၣ်ဒီး ကျိဖိကျိချံပှာ်သၣ်တဖၣ်လၢမ့ၢ် စုကွံာ်မ့ၣ်ပိၢ်တဖၣ်, မ့ၣ်ပိၢ်ထုတဖၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ဖဲအပူၤကွံာ်လါအကူး 31 သီနံၤစ့ၢ်ကီး KNLA ဒီးသုးပာ်ဖှိၣ်တဖၣ်ထီၣ်ဒုးမၤန့ၢ်ဝဲ သုးကီၣ်ကးကိးမံသးယၣ်သုးကလၢၤ လၢအိၣ်ဖဲ KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ချၢၣ်လွံၢ်ထူၣ် လၢၢ်ဒိၣ်ကီၢ်ဆၣ်ဟီၣ်ကဝီၤပူၤအဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K, Radio 2 Karen. KNU ကညီဒီကလုာ်စၢဖှိၣ်ကရၢ ကီၢ်ရ့ၣ်ချၢၣ်လွံၢ်ထူၣ် ကီၢ်ဆၣ်လၢၢ်ဒိၣ်ဒီးကီၢ်ဆၣ်ဖၠူအကပိာ်ကပၤသဝီတဖၣ်အပူၤ ပရဲလိာ်ကျိထံကျိဒိၣ်ထီၣ်အဃိ လိၣ်ဘၣ်တၢ်မၤပူၤဖျဲးထီၣ်တၢ်ဖံးတၢ်မၤတဖၣ်အဂ့ၢ် လီၢ်ကဝီၤဖိတဖၣ်တဲဝဲန့ၣ်လီၤ. စးထီၣ်ဖဲလါစဲးပထ့ဘၢၣ် 12 သီနံၤ ပရဲလိာ်ကျိထံဒိၣ်ထီၣ်ဝံၤ တုၤဖဲလါစဲးပထ့ဘၢၣ် 15 သီအနံၤဒၣ်လဲာ် ပှၤမၤစၢၤတၢ်တဖၣ်တလဲၤတုၤဒံးလၢ ပှၤကွၢ်ဆၢၣ်မဲာ်ဘၣ်ထံတၢ်ဂ့ၢ်ကီအလီၢ်အဃိ တၢ်အီၣ်တၢ်အီ အီၣ်အီအိၣ်ဆိးအဂီၢ်ကီခဲဝဲအဂ့ၢ်တဲဝဲန့ၣ်လီၤ. ပရဲလိာ်ကျိကၢၢ်နံၤဒီတကျိၤ လက်ပံခုံ, အင်းရှည်, ကျောက်ဆောင်, ကညင်တိုင်း, ညောင်ပင်ဆိပ်, ငထွေစုပ်, ရွာမကြီး သဝီအါတက့ၢ်ထံလုာ်ဘၢကွံာ်ဝံၤ လိၣ်ဘၣ်တၢ်မၤစၢၤတဖၣ်အဂ့ၢ်တဲဝဲလီၤ. ပရဲလိာ်ကျိကၢၢ်နံၤ ကီၢ်ဆၣ်ဖၠူဒီးကီၢ်ဆၣ်လၢၢ်ဒိၣ်အဆၢ ဒိတၢၣ်သဝီလၢအိၣ်ဖဲ အီၣ်ဖၠၣ်တဒါအဆၢလၢ်တကပၤအံၤ ဟံၣ်ခိၣ်အိၣ်ဝဲ 300 ဘျဲၣ်ဝံၤ လိၣ်ဘၣ်တၢ်မၤစၢၤအဂ့ၢ် လီၢ်ကဝီၤဖိတဂၤတဲဝဲလီၤ. ကဘၣ်ဟဲခီဂာ်ဝဲပရဲလိာ်ကျိအဃိ အဝဲသ့ၣ်အချံတဖၣ်ဟဲဝဲတဘူၣ်ဘၣ်. ပှၤဟဲမၤပူၤဖျဲးထီၣ်တၢ် ဟဲတတုၤနီတဖုဘၣ်. အခဲအံၤမ့ၣ်အူတဟဲဘၣ်, ထံဟဲဒိၣ်ထီၣ်လီၤ. ဘၣ်ယိၣ်လၢတနၤအံၤထံကဒိၣ်ထီၣ်လီၤ. ထံမ့ၢ်ဟဲဒိၣ်ထီၣ်န့ၣ် အိၣ်ဆိးအဂီၢ်ကီခဲဝဲလီၤ. ခဲအံၤဘၣ်အီၣ်ဒၣ်ဟုသးလၢအိၣ်တ့ၢ်တဖၣ်လီၤ. ပှၤလၢတၢ်တအိၣ်တဖၣ်စ့ၢ်ကီး နီၣ်ဟ့ၣ်လီၤအသးအိၣ်ဝဲအဂ့ၢ်တဲဝဲန့ၣ်လီၤ. အပူၤကွံာ်စှၤသီ တီအူကီၢ်ရ့ၣ်မုၢ်ထီၣ်အပူၤ ထံဒိၣ်အဃိ လီၢ်ကဝီၤကမျၢၢ် 800 ဘျဲၣ် ဘၣ်တၢ်သုးနဲၣ်လီၤကျဲဆူတၢ်လီၢ်ပူၤဖျဲးအလီၢ်န့ၣ်လီၤ. ပရဲလိာ်ကျိကပၤကဝီၤဒ့လၢတၢ်လီၢ်လီၢ်ဘံတဖၣ်အပူၤ ထံလုာ်ဘၢကွံာ်အဃိ တူၢ်ဘၣ်တၢ်ဂ့ၢ်ကီဒ်သိးအံၤန့ၣ်လီၤ. ပရဲလိာ်ကျိအဆၢလၢ်လၢအမ့ၢ် ကီၢ်ရ့ၣ်ချၢၣ်လွံၢ်ထူၣ် ဝ့ၢ်မးဒီပာ်ဃုာ် ပရဲလိာ်ကျိကပၤသဝီတဖၣ်စ့ၢ်ကီး ထံစးထီၣ်လုာ်ဘၢဝဲဝံၤ ကရၢလၢမၤစၢၤတၢ်တဖၣ်စ့ၢ်ကီး မၤစၢၤတၢ်ကန့ၢ်အဂီၢ် ကျဲးစၢးသကိးဝဲန့ၣ်လီၤ. R2K, Radio 2 Karen. ကီၢ်ပယီၤဒီဘ့ၣ်ကွၢ်ဆၢၣ်မဲာ်ဘၣ်ထံတၢ်ဂ့ၢ်ကီဝံၤ ဖဲကမျၢၢ်ဘၣ်ကီဘၣ်ခဲအကတီၢ်သုးကီၣ်ကးန့ၣ် တမၤစၢၤတၢ်အမဲာ်ညါ လူၤတ့ၢ်လီၤမ့ၣ်ပိၢ်လၢကဘီယူၤတဖၣ်အဃိ ပှၤတဝၢတၢ်ကရၢကရိတဖၣ်ဘၣ်ယိၣ်ဝဲလၢ သုးကီၣ်ကးမၤက့ၤတၢ်က့ၤသူၣ်ထီၣ်ဆီလီၤက့ၤတၢ်ဖံးတၢ်မၤတန့ၢ်လၢၤဘၣ်အဂ့ၢ်န့ၣ်လီၤ. သုးကီၣ်ကးတကပၤဘၣ်ထွဲဒီးခိၣ်ဃၢၤန့ဆၢၣ်တၢ်လီၤဘၣ်ယိၣ်အဂီၢ် တအိၣ်ကတီၤသးဘၣ်အမဲာ်ညါ ဖဲကမျၢၢ်ဘၣ်ကွၢ်ဆၢၣ်မဲာ်ထံတၢ်ဘၣ်ယိၣ်အကတီၢ် တမၤစၢၤဝဲဘၣ်ဒီး တၢ်လီၢ်လၢဘၣ်ပျၢ်ကွံာ်ဝဲတဖၣ်လဲၤတ့ၢ်လီၤမ့ၣ်ပိၢ်တဖၣ်အဃိ တၢ်မ့ၢ်ကွၢ်န့ၣ် ကဲထီၣ်တၢ်လီၤဘၣ်ယိၣ်လၢ တၢ်က့ၤသူၣ်ထီၣ်ဆီလီၤအဂီၢ်အဂ့ၢ် ပှၤမၤစၢၤထံရူၢ်ကီၢ်သဲးတဂၤတဲဝဲန့ၣ်လီၤ. ကမျၢၢ်ဘၣ်သံလၢထံလုာ်ဘၢတၢ်အဃိန့ၣ် ပှၤမၤသံတၢ်မ့ၢ်သုးကီၣ်ကးလီၤ. မူခိၣ်ကလံၤသီၣ်ဂီၤဝဲၤကျိၤ ဟ့ၣ်ပလီၢ်ဒုးသ့ၣ်ညါဆိတၢ်တအိၣ်ဘၣ်. ထံဒိၣ်အကတီၢ်သုးခိၣ်နၢ်တဖၣ်တအိၣ်တပူၤဃီဒီးကမျၢၢ်ဘၣ်. အဝဲသ့ၣ်အခိၣ်ပူၤအိၣ်ဒၣ်ထဲလၢ တၢ်လီၢ်လၢဘၣ်ပျၢ်ကွံာ်ဝဲတဖၣ် ကလဲၤတ့ၢ်လီၤမ့ၣ်ပိၢ်လီၤအဂ့ၢ် တဲဝဲန့ၣ်လီၤ. သုးကီၣ်ကးတကပၤဖဲလါစဲးပထ့ဘၢၣ် 14 သီနံၤ ဘိးဘၣ်ရၤလီၤတ့ၢ်ဝဲလၢ ပှၤလီၤအုးထံဝံၤသံဒီး တၢ်ဟးဂူာ်ဟးဂီၤစရီတဖၣ်ကမၣ်အဃိ ကဲထီၣ်တၢ်ဘၣ်ဒိဘၣ်ထံးလၢပှၤတူၢ်ဘၣ်ထံတၢ်ဂ့ၢ်ကီတဖၣ်အဂီၢ်အဂ့ၢ် ပှၤမၤစၢၤဆီၣ်ထွဲတၢ်တဂၤတဲဝဲလီၤ. သုးကီၣ်ကးန့ၣ် လၢထံကီၢ်ဒီတဘ့ၣ် ပှၤသံ 30 ဂၤအဂ့ၢ် ဘိးဘၣ်ရၤလီၤဝဲတဘျီတဘျီ, ပှၤသံ 75 ဂၤအဂ့ၢ် ဘိးဘၣ်ရၤလီၤဝဲတလီၢ်လီၢ်န့ၣ်လီၤ. တၢ်ဘိးဘၣ်ရၤလီၤကမၣ်ဒ်သိးအံၤအဃိ တၢ်မ့ၢ်မၤက့ၤတၢ်သူၣ်ထီၣ်ဆီလီၤက့ၤတၢ်ဖံးတၢ်မၤန့ၣ် ပှၤလၢကဘၣ်ဒိန့ၣ်မ့ၢ်ဒၣ်ကမျၢၢ်လၢ ကွၢ်ဆၢၣ်မဲာ်ဘၣ်ထံတၢ်ဂ့ၢ်ကီတဖၣ်န့ၣ်လီၤ. ပဝဲဒုးပမၤစၢၤတၢ်အဃိ ကရၢလၢမၤစၢၤတၢ်ကဒဲကဒဲ ဆဲးကျိးသံကွၢ်လိာ်အသးန့ၣ်လီၤ. ယမဲသ့ ကလီဒီးကရ့ၣ်နံၣ်အပူၤ ပှၤသံတၢ်မ့ၢ်ပာ်ဖှိၣ်န့ၣ် အိၣ်လၢအကယၤဂၤအဂ့ၢ် တဲဝဲန့ၣ်လီၤ. ကီၢ်ပယီၤအပူၤဖဲလါစဲးပထ့ဘၢၣ်အသီ 10 ဒီး 13 သီနံၤအတီၢ်ပူၤ ယိၤဒိၣ်ကလံၤထံး, ယိၤဒိၣ်မုၢ်ထီၣ်, ကညီ, ကရ့ၣ်နံၣ်, န့ၣ်ပံၤဒီး မါဒလ့ဒီးပကိတဖၣ်အပူၤ ထံဒိၣ်တ့ၢ်ဒီးကမျၢၢ်သံလၢအကယၤဂၤဝံၤ ဟံၣ်ဃီတကလီၤဃၣ်ဃၣ်ဘၣ်ဟးဂီၤဝဲအဂ့ၢ် တၢ်သ့ၣ်ညါဘၣ်လၢကမျၢၢ်တၢ်ကရၢကရိတဖၣ်အတၢ်မၤနီၣ်အဖီခိၣ်န့ၣ်လီၤ. ဖဲလါစဲးပထ့ဘၢၣ် 14 သီနံၤ သုးကီၣ်ကးအတၢ်ဘိးဘၣ်ရၤလီၤစရီပူၤစ့ၢ်ကီး ကလံၤမုၢ်အဃိ ကီၢ်ဆၣ် 64 ဘ့ၣ်အပူၤ ပှၤ 79 ဂၤဘၣ်သံဒီး ဟံၣ်ဃီ 6557 ဖျၢၣ်ဟးဂီၤဝံၤ စရီပူၤစံၣ်ပျီ တၢ်သူၣ်တၢ်ဖျးလီၢ်လၢထံလံာ်ဘၢတဖၣ်ပာ်ဃုာ်ဝဲတအိၣ်ဘၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. R2K Radio Karen. ခီဖျိလၢ ယၣ်ကံၣ် တဲဖုန်း ကလံၤမုၢ်အဃိ မူခိၣ်စူၤဒိၣ်ဒီးထံဒိၣ်နိယွၤကဲထီၣ်လၢ ကီၢ်ဝံၤယနၣ်, လၣ်အိၣ်, ကၠီၣ်တဲၣ်ဒီးကီၢ်ပယီၤပူၤဝံၤ တၢ်ဟးဂူာ်ဟးဂီၤတဖၣ်အိၣ်ထီၣ်ဝဲအါမးန့ၣ်လီၤ. လၢကီၢ်ဝံၤယနၣ်အပူၤ တၢ်ဘၣ်မၤဝဲပတီၢ်ထီတၢ်မၤပူၤဖျဲးတၢ်ဖံးတၢ်မၤတဖၣ်ဝံၤ တကးဘၣ်တၢ်ကးတံာ်ဃာ်ဝဲကၠိတဖၣ်အသိး ဘၣ်ဒိဘၣ်ထံးစ့ၢ်ကီး တၢ်အိၣ်ဆူၣ်အိၣ်ချ့တၢ်ကဟုကယာ်တၢ်ဖံးတၢ်မၤတဖၣ်န့ၣ်လီၤ. ထံဒိၣ်လၢကီၢ်ဝံၤယနၣ်အပူၤအဃိ ဘၣ်ဟးဂီၤကွံာ်ဝဲဟံၣ်ဃီ တကလီၢ်တခီဒီး ဘၣ်ဒိဝဲပှၤနီၣ်ဂံၢ် 2000 ဃၣ်ဃၣ်န့ၣ်လီၤ. မ့မ့ၢ်လၢကီၢ်ပယီၤပူၤတခီ မူခိၣ်စူၤဒိၣ်အဃိ ဘၣ်ဒိဘၣ်ထံးဝဲအါဂီၢ်လၢ နေပြည်တော်, မန္တလေး, ပဲခူးဟီၣ်ကဝီၤတဖၣ်တကးဘၣ် ကလုာ်ဒူၣ်ဟီၣ်ကဝီၤတဖၣ်လၢမ့ၢ်ယိၤဒိၣ်, တလၢၤ, ကညီဒီး ကရ့ၣ်နံၣ်ဟီၣ်ကဝီၤအပူၤန့ၣ်လီၤ. ကီၢ်ပယီၤဒီဘ့ၣ်အပူၤ ပှၤဘၣ်သံဝဲ 113 ဂၤ, ပှၤလီၤမၢ် 64 ဂၤ, ပှၤဘၣ်ဒိအိၣ်ဝဲ 14 ဂၤဒီး တၢ်ဂုာ်ကျဲးစၢးဃုဝဲပှၤလၢလီၤမၢ်တဖၣ်အဂ့ၢ် သုးကီၣ်ကးထုးထီၣ်ပာ်ဖျါဃာ်ဝဲန့ၣ်လီၤ. ဒ်န့ၣ်အသိးကီၢ်လၣ်အိၣ်တခီ ထံဒိၣ်နိယွၤကဲထီၣ်လၢကီၢ်ရ့ၣ် 14 ဘ့ၣ်အပူၤဝံၤ ဘၣ်ဒိဘၣ်ထံးတ့ၢ်ဝဲပှၤနီၣ်ဂံၢ် 5000 ဂၤဃၣ်ဃၣ်အဂ့ၢ် တၢ်သ့ၣ်ညါဘၣ်န့ၣ်လီၤ. ကျဲမုၢ်ကျဲဘိ ပှၤအိၣ်ဟံၣ်ဃီတဖၣ်, တၢ်သူၣ်တၢ်ဖျးဟီၣ်ခိၣ်လီၢ်တဖၣ်, တၢ်ဆါဟံၣ်တဖၣ် ကၠိဒီးလီမ့ၣ်အူဝဲၤကျိၤတဖၣ်ပာ်ဃုာ်, ပှၤတဝၢတၢ်သူၣ်ထီၣ်လၢအရ့ဒိၣ်တဖၣ် ဘၣ်ဒိဘၣ်ထံးဟးဂီၤကွံာ်ဝဲအဂ့ၢ် တၢ်သ့ၣ်ညါဘၣ်လီၤ. လၢန့ၣ်အမဲာ်ညါ ကီၢ်ကၠီၣ်တဲၣ်ကီၢ်ရ့ၣ်တနီပူၤစ့ၢ်ကီး ထံဒိၣ်နိယွၤအဃိ ပှၤဘၣ်မူဘၣ်ဒါတဖၣ်မၤဝဲဂ့ၢ်ဝီအူတၢ်မၤပူၤဖျဲးတၢ်မၤတဖၣ်န့ၣ်လီၤ. R2K